လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဝီအံၤ ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. တဝီအံၤလၢကီၢ်မုၢ်နုာ်တပၤ လီၤဆီဒၣ်တၢ်ကီၢ်အမဲရကၤန့ၣ် မ့ၢ်ဝဲဒၣ် လါမ့ၤထီၣ်ဝဲဒၣ် 8 သီ 2026 နံၣ်အနံၤန့ၣ်လီၤ. ဒီးမ့ၢ်ဝဲဒၣ်ဂီၤခီဆၢကတီၢ်, ဒီးတဝီအံၤ တၢ်ဂ့ၢ်တၢ်ကျိၤလၢအဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဒ်ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ် 5 ပူၤ တၢ်ဖီၣ်ချုးဝဲဒၣ်ကသံၣ်ကသ့ၣ်အဖျၢၣ်ခွံကွဲၢ်ကွဲၢ်ဘျဲၣ် ဒီးဘၣ်တၢ်ဒွဲၣ်အူဟးဂီၤကွံာ်ဝဲ မူးတၢ်ဂ့ၢ်တခါကဲထီၣ်သးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကပိာ်ထွဲထီၣ်အသးခံဂၤတခါဒီး ဘၣ်ထွဲဘၣ်ဃးဝဲဒၣ်လၢ KNU ချၢၣ်လွံၢ်ထူၣ်ကီၢ်ရ့ၣ်အပူၤ ကမျၢၢ်တၢ်ဘၣ်ကွၢ်ဆၢၣ်မဲာ်တၢ်မၤတၢ်စုဆူၣ်ခီၣ်တကးလၢသုးမီၤစိရိၤအဃိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤတဆံးတက့ၢ်စ့ၢ်ကီးကအိၣ်ဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ ဟဲသးဒ်အံၤ, KNU KNLA သုးက့ 5 ဖီၣ်န့ၢ်ချုးဝဲကသံၣ်ကသ့ၣ်အဖျၢၣ်ခွံကကွဲၢ်ဒီး တဲဝဲဒၣ် လီၤလၢလၢစ့ယိၤန့ၣ် အိၣ်ဝဲဒၣ်အကကွဲၢ် 900 ဘျဲၣ်အံၤ KNU ဒွဲၣ်အူဟးဂီၤကွံာ်ဝဲဒၣ်ဖဲ လါမ့ၤ 7 သီအနံၤ 2026 န့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤမ့ၢ်နီၤ ကွဲးလီၤဝဲတၢ်ဂ့ၢ်ခိၣ်တီန့ၣ် KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ဃိၣ်လိာ်ကျိကၢၢ်ခိၣ်တၢ်လီၢ် ဃိၣ်လိာ်ကျိ ဟီၣ်ကဝီၤပူၤ ဃိၣ်လိာ်ကျိကၢၢ်ခိၣ်တၢ်လီၢ်တဖၣ် ဘၣ်ဃးဒီး ကညီဒီကလုာ်ကီၢ်ဆၢ ပှၤဟံးတၢ်ဘံၣ်တၢ်ဘၢ ပှၤဟံးမူဒါ ဘံၣ်ဘၢကရူၢ်တဖၣ် ကွၢ်ဟုၣ်ဝဲ ကီၢ်ဆၢတၢ်အိၣ်သးအကတီၢ် တၢ်ထံၣ်န့ၢ်ဝဲပှၤလၢအစိာ်ခီတၢ်ဖိတၢ်လံၤလၢသိဒၢတဖၣ်အပူၤ လၢတဘၣ်ဘျိးဘၣ်ဒါဘၣ်ဒီး တၢ်ကိးသမံသမိးဝဲဒီးဆၢကတီၢ်ဖဲ အပူၤကွံာ် လါဒံၣ်စဲဘၢၣ် 8 သီ 2025 နံၣ်အခါန့ၣ် ကဘၣ်ဝဲဒၣ်ဖဲနံၤဝဲန့ၣ် ဟါလီၤခီ 4 နၣ်ရံၣ်အဆၢကတီၢ်ခါန့ၣ် ဘၣ်တၢ်ဖီၣ်ချုးဝဲ ကသံၣ်ကသ့ၣ်တဖၣ်အံၤန့ၣ်ဒီး တနံၤအံၤ ဘၣ်တၢ်ဒွဲၣ်အူဟးဂီၤကွံာ်ဝဲခဲလၢာ်န့ၣ်လီၤ. တၢ်ဂ့ၢ်တၢ်ကျိၤခီဖျိ တၢ်ဂ့ၢ်တၢ်ကျိၤန့ၣ် အခီၣ်ထံးခီၣ်ဘိန့ၣ် ဟဲသးဒ်အံၤ တဲဝဲဒၣ်မ့ၢ်နီၤ. ကညီဒီကလုာ်ကီၢ်ဆၢ ပှၤဟံးတၢ်ဘံၣ်တၢ်ဘၢကရူၢ်တဖၣ် ဖဲဃိၣ်လိာ်ကျိပူၤန့ၣ် ချံတဘ့ၣ်လၢအလ့ၣ်လိၤက့ၤထီၣ် ဘၣ်တၢ်ကွၢ်ဟုၣ်ဝဲဒီးတၢ်ပာ်သူၣ်ပာ်သးချုးဝဲလၢတၢ်အိၣ်သးလီၤဆီအဃိ ဘၣ်တၢ်ကိးပတုာ်သမံသမိးဝဲဒၣ်ဒီး ဖဲတၢ်သမံသမိးအဆၢကတီၢ် ဘၣ်တၢ်ထံၣ်န့ၢ်ဝဲလၢ ရ့ၣ်နီၣ်သိဒၢသ့ၣ်တဖၣ်အပူၤ ကလၤဘိအဘျုးတဖၣ်အပူၤမ့ၢ်နီၤ အိၣ်ဝဲဒၣ်ဒီး ကသံၣ်ကသ့ၣ်တဖၣ်အဃိ ဘၣ်တၢ်ဖီၣ်ဝဲတဘျီဃီန့ၣ်လီၤ. တဲဝဲဒၣ် ဖဲပှၤဖီၣ်သမံသမိးချံကစၢ်ခံဂၤလၢ အတီၢ်ဆှၢဝဲကသံၣ်ကသ့ၣ်တဖၣ်အံၤ ဘၣ်တၢ်သံကွၢ်သံဒိးအဝဲသ့ၣ်အခါ အဝဲသ့ၣ်စံးဝဲလၢ လဲၤဟံးန့ၢ်ဝဲဒၣ်ဆူအူမံၤထၣ်ဒီး ကလဲၤဆှၢဝဲဒၣ်ဆူဃိၣ်နံၤထၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်အံၤအဃိ ဘၣ်ဃးဒီးပှၤစိာ်ခီကသံၣ်မူၤဘှီးခံဂၤအံၤန့ၣ် KNU စုတီၤဖီလာ်ကညီပၢၤကီၢ်သုးတဖၣ် ကစဲးဟံးထီၣ်ဝဲဂ့ၢ်ဝီဒီး လိာ်ကွီၢ်အီၤလၢတၢ်ကမၣ်အဖီခိၣ်အိၣ်ဒံးဝဲန့ၣ်လီၤ. ကသံၣ်မူၤဘှီးလၢဘၣ်တၢ်ဖီၣ်ချုးသ့ၣ်တဖၣ်န့ၣ် ချုးတဖၣ်န့ၣ် ဘိၣ်ဖးဒိၣ်နီၤ ကိးဝဲဒၣ်လၢအတီၣ် ခီပညီအိၣ်ဝဲဒၣ်အတီၣ်သ့ၣ်တဖၣ်န့ၣ် အိၣ်အတီၣ်ဖးဒိၣ်န့ၣ် 993 ဘိၣ်နီၤ ဒီးအဘိၣ်လၢအစံးအီၤဒ်န့ၣ် 445 ဘိၣ် ဒီးမ့မ့ၢ်လၢအတဲာ်ဖးဒိၣ်န့ၣ် အိၣ်ဝဲဒၣ် 49650 ထၢၣ် ဒီးကသံၣ်မူၤဘှီးအဖျၢၣ်တခီန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် ခွံကကွဲၢ်ခွံကလီၢ်သၢကလးဖျၢၣ်န့ၣ်လီၤ. ဒီးမ့ၢ်ကွၢ်လၢလီၤလၢဝဲလၢစ့ယိၤန့ၣ် အလုၢ်အပှ့ၤအိၣ်ဝဲဒၣ် 496 ကကွဲၢ်ဒီးယဲၢ်ကလီၢ်ဘးန့ၣ်လီၤ. ဘၣ်ဃးဒီးတၢ်မူၤတၢ်ဘှီးတဖၣ်အံၤ ဘၣ်တၢ်ဃိထံလီၤတံၢ်ဝံၤ တၢ်ဘှါရှဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ရဲၣ်လီၤကျဲၤလီၤဝဲတပတီၢ်ဘၣ်တပတီၢ် တၢ်ဃိထံတၢ်အိၣ်သးဝံၤ ပှၤလၢအစိာ်ခီဆၢတၢ်သ့ၣ်တဖၣ် တၢ်ကဟ့ၣ်ဝဲတၢ်ကမၣ် ဒီးတၢ်ဆၢတဲာ်စံၣ်ညီၣ်ပီတံလီၤဝဲဝံၤခဲလၢာ်ခဲဆ့ဝံၤ ဘၣ်ဃးဒီးကီၢ်သူလ့ၤ တၢ်ဒုးထီဒါ မၤလီၤမၢ်ကသံၣ်မူၤဘှီး ကမံးတံာ်ပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ဃးဒီးတၢ်သိၣ်တၢ်သီတၢ်ဘျၢ သဲစးတၢ်ဘျၢ ပှၤဘၣ်မူဘၣ်ဒါသ့ၣ်တဖၣ် ဒီးကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ် ဟဲသမံသမိးလီၤတံၢ်စ့ၢ်ကီးဝဲ ဖဲ ဟဲသမံသမိးစ့ၢ်ကီး ဟဲသမံသမိးစ့ၢ်ကီးဝဲဒၣ်မ့ၢ်နီၤ မ့ၢ်ဧါလီၤတံၢ်ဧါမ့ၢ်နီၤ ဟဲစ့ၢ်ကီးဝဲ ဒီး KNU မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါ KNLA သုးက့နီၣ်ဂံၢ် 5 ခိၣ်နၢ် KNDO ပှၤဘၣ်မူဘၣ်ဒါ ဒီး KNPF KNPF မ့ၢ်ဒၣ် Karen National Police Force မ့ၢ်နီၤ, ခီမ့ၢ်ကညီပၢၤကီၢ် ကညီဒီကလုာ်ပၢၤကီၢ် ပှၤမူဘၣ်ဒါ, ဒီး KWO ကညီပိာ်မုၣ်ကရၢပှၤမူဘၣ်ဒါ, ဒီးမုၢ်တြီၢ်ကီၢ်သူလ့ၤသ့ၣ်ပှၢ်ဝဲၤကျိၤ ပှၤဘၣ်မူဘၣ်ဒါဒီးကၠီၣ်တဲၣ်ပှၤဟံးတၢ်ကစီၣ်, ဒီးကၠီၣ်တဲၣ်ပှၤဒုးထီဒါမၤလီၤမၢ်တၢ်မူၤတၢ်ဘှီးကရၢခၢၣ်စး ခၢၣ်စးသ့ၣ်တဖၣ်, ဒီးဟီၣ်ကဝီၤကမျၢၢ်ခဲလၢာ် ပှၤနီၣ်ဂံၢ်ကအိၣ်ဝဲ 50 ဂၤ ဟဲဖဲတၢ်ဒွဲၣ်အူဟးဂီၤကွံာ်ဝဲဒၣ် ကသံၣ်မူၤဘှီးအတၢ်ရဲၣ်တၢ်ကျဲၤအမူၤဖဲလါမ့ၤ 7 သီ 2026 နံၣ်အနံၤန့ၣ်လီၤ. ခီပညီန့ၣ် အမ့ၢ်ဧါတမ့ၢ်ဧါ လီၤတံၢ်ဧါတလီၤတံၢ်ဧါဒ်န့ၣ် ကၠီၣ်တဲၣ်အဝဲမၤတၢ်ဘၣ်ဟဲဘံသမူးဝဲဒၣ်ဒ်န့ၣ်မ့ၢ်နီၤ. ဒီးဘၣ်ဃးမုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါတဂၤစံးဝဲအသိးနီၤ, ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢဃိၣ်လိာ်ကျိအပူၤန့ၣ် ကီၢ်ဆၢဟီၣ်ကဝီၤတခီတဝၢ်တၢ်လီၢ်တနီၤနီၤစ့ၢ်ကီး တၢ်စိာ်ခီဆၢဝဲကသံၣ်မူၤဘှီး တၢ်ဒိးန့ၢ်ဘၣ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အိၣ်စ့ၢ်ကီးတလီၢ်လီၢ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ ဘၣ်တၢ်ဆီလီၤဝဲဒၣ်ကီၢ်ဆၢ ပှၤဟံးတၢ်ဘံၣ်တၢ်ဘၢ တၢ်ကွၢ်ဟုၣ်ကွၢ်စိးကရူၢ်ဒီး တုၤမ့ၢ်တၢ်ပာ်လီၤဝဲဝံၤလီၤဒ်န့ၣ် တၢ်သမံသမိးအဖီခိၣ်ဒီးတၢ်ဖီၣ်ချုးဝဲဒၣ်ကသံၣ်မူၤဘှီးအံၤန့ၣ်လီၤ. တၢ်ဂ့ၢ်အံၤ ခါလၢကဟဲ တၢ်ကဂုာ်ကျဲးစၢးမၤဒိၣ်ထီၣ်ထီထီၣ်ဝဲဘၣ်ဃးတၢ်ဆီလီၤဝဲ တၢ်ကွၢ်ဟုၣ်ကွၢ်စိး ဘၣ်ဃးကီၢ်ဆၢတၢ်ဘံၣ်တၢ်ဘၢကရၢ ဒီးတဲဝဲဒၣ်မ့ၢ်နီၤ လၢတၢ်ကလူၤတြီလူၤဖီၣ်ဝဲကသံၣ်မူၤဘှီးအဂ့ၢ် တကးဒံးဘၣ် တဲဝဲဒၣ်နီၤ ဘၣ်ဃးတၢ်ဂ့ၢ်အံၤ ဟီၣ်ကဝီၤထံဖိကီၢ်ဖိကမျၢၢ် နာ်က့ မ့ၢ်ထံၣ်တၢ်အိၣ်သးမ့ၢ်လီၤဆီန့ၣ် ဂုာ်ကျဲးစၢး ဆဲးကျိးစ့ၢ်ကီးဒီး ပှၤဘၣ်မူဘၣ်ဒါသ့ဝဲတဘျီဃီအဂ့ၢ်န့ၣ် KNU KNLA ဒီးအဝဲ KNPF ဒီး KNDO ဒီးကီၢ်ရ့ၣ်ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ် ဆီၣ်သခူထီၣ်ဝဲကမျၢၢ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်န့ၣ် အဝဲန့ၣ် ပသ့ၣ်ညါဃိၣ်လိာ်ကျိဟီၣ်ကဝီၤန့ၣ် ဒီပုၢ်ဒီဝဲၢ်မ့ၢ်နီၤ, တၢ်လီၢ်ဖဲဖဲန့ၣ်ဒီး အဝဲတၢ်မူၤတၢ်ဘှီးဒီး အဝဲပတဲမးလၢပှၤစိာ်ခီဝဲအါ ဘၣ်မနုၤအဃိလဲၣ်န့ၣ် နမ့ၢ်လဲၤလၢဃိၣ်လိာ် က့ၤထီၣ်ဒၣ်လၢဃိၣ်လိာ်ခံလၢကရံၣ်နံၤအဆၢလၢတပၤန့ၣ် အဝဲဘူးဝဲဒၣ်ဒီး ပကတဲလၢလၢန့ၣ်တပၤန့ၣ် အိၣ်ဝဲဒၣ်ဒီးယိၤဒိၣ်ကီၢ်စဲၣ်နီၤ, တၢ်လၢအဝဲရှမ်းတပၤန့ၣ် မၤကသံၣ်မူၤဘှီးသးတဆးဘၣ် ဒီပုၢ်ဒီဝဲၢ်မ့ၢ်နီၤ, ယိၤဒိၣ်တပၤန့ၣ် ထါယၤတပၤန့ၣ်မ့ၢ်နီၤ, အဃိတၢ်န့ၣ် တၢ်ဘၣ်သဂၢၢ်ကဲထီၣ်သးလၢကံၢ်မဲအပူၤ, ကၠီၣ်တဲၣ်သုးဒီးပှၤစိာ်ခီတၢ်မူၤတၢ်ဘှီးန့ၣ် ကဲထီၣ်သးဒီး အဝဲသ့ၣ်န့ၣ်စိာ်ခီဝဲလီၤ တၢ်မူၤတၢ်ဘှီးသ့ၣ်တဖၣ်အံၤ, လၢအပူၤကွံာ်န့ၣ် ဘၣ်တၢ်ချုးဝဲဒၣ်လၢ သူမွဲကျိနီၤ, ဟဲခီဖျိသးလၢဃိၣ်လိာ်ကျိနီၤ, အဝဲသ့ၣ်ကၠီခီဝဲဒၣ်လၢနအိၣ်လီၤမ့ၢ်နီၤ, အဃိသတးဒီး တၢ်လၢတၢ်မူၤတၢ်ဘှီးတခါအံၤဒီး နတြီဒီးနဂုာ်ကျဲးစၢး ပှၤဂုာ်ကျဲးစၢးတြီဝဲကိးဂၤဒဲးလီၤ, ထံကီၢ်ကိးဘ့ၣ်ဒဲးလီၤ. တၢ်ဘံၣ်တၢ်ဘၢဒီးနဘၣ်ဆီလီၤပှၤတဃဲလီၤ. သနာ်က့ဒီး တၢ်လၢတၢ်မူၤတၢ်ဘှီးန့ၣ် အဝဲဟဲသး ပထံၣ်တၢ်ဒိလၢကီၢ်ဒိၣ်ကီၢ်ထီဒ်သိးကီၢ်အမဲရကၤဒၣ်လဲာ်န့ၣ် ပံးဝဲ တၢ်ဘံၣ်တၢ်ဘၢဖးဃံးမးန့ၣ် တပူၤဘၣ်မ့ၢ်နီၤ, ခီပညီအိၣ်လီၤမ့ၢ်နီၤ. အဃိသတးဒီး အဝဲအံၤမ့ၢ်ဝဲဒၣ်တၢ်ဖီၣ်ချုးဝဲဒၣ်ဖဲအပူၤကွံာ်လါ December 8 သီမ့ၢ်နီၤ, 2025 ဘၣ်မနုၤအဃိလၢလါ December ဘၣ်တၢ်ဖီၣ်ချုးမးဒီး အခဲမးတၢ်ဒွဲၣ်လဲၤအီၤဒ်န့ၣ် ပှၤလၢနၢ်ပၢၢ်တဖၣ်ဒီး ပတလိၣ်တဲလၢအဂ့ၢ်ဘၣ်. ခီပညီဒီး တၢ်လၢနဖီၣ်ချုးတၢ်မူၤတၢ်ဘှီးတဘျီဃီ နကမၤဟးဂီၤတဘျီဃီန့ၣ် တသ့ဘၣ်. ဘၣ်မနုၤအဃိတၢ်လဲၣ် ဘၣ်တၢ်သမံသမိးလီၤတံၢ်လီၤဆဲးဝဲ အခီၣ်ထံးခီၣ်ဘိဟဲဒ်လဲၣ်, ခီၣ်ထံးခီၣ်ဘိဟဲသးလၢကျဲဖဲလဲၣ်, အိၣ်တၢ်လီၢ်ဖဲလဲၣ်, ဟးထီၣ်ဖဲလဲၣ်, လဲၤတုၤဖဲလဲၣ် ဒီးပှၤသမံသမိးဝဲ ဒီးတၢ်သ့ၣ်တဖၣ်န့ၣ် ယဆိကမိၣ်န့ၣ် အိၣ်ဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ် တၢ်သမံသမိးတၢ်မၤနူၢ်မၤနီၢ်စရီပူၤလီၤ. တၢ်ကဘၣ်ပာ်ဖျါထီၣ်လၢ social media ပူၤန့ၣ် လဲၤပာ်ဖျါလီၤဒီး ခီပညီဝံၤဝဲန့ၣ်မ့ၢ်နီၤ, ခီပညီ နကလဲၤဖီၣ်အဝဲဒၣ် ပတဲဒိနကလဲၤကစီၤခးအီၣ်တၢ်မံၤလၢ် နလဲၤဖျါဖျါ နလဲၤဖျါဖျါဒီးတညီဘၣ်အဃိတးဒီး ဒ်သိးလၢပှၤဃိထံဝဲဂ့ၢ်ဝံၤလီၤတံၢ်လီၤဆဲးဒီး လၢတၢ်ကဘၣ် ခီပညီတၢ်ဂ့ၢ်တၢ်ကျိၤခဲလၢာ်တၢ်ရဲၣ်လီၤကျဲၤလီၤဝံၤလံ တၢ်သ့ၣ်ညါဝဲ အဂံၢ်ထံးဟဲသးဒ်လဲၣ်, ဒီးတၢ်လၢပှၤမၤဝဲန့ၣ် ကၠီၤသူမတဂၤ ကၠီၤဝါမတဂၤ ဒီးဘၣ်တၢ်မၢန့ၢ်အီၤလၢမတဂၤ မတဂၤဒီးတၢ်ဃိထံဝဲ တၢ်ဆၢကတီၢ်ဒီးယံာ်ဝဲဒၣ် ထီၣ်ဘးဝဲဒၣ်လၢ ပကတဲမးလၢယဲၢ်လါဃၣ်ဃၣ်နီၤ ဒီးဝံၤလံ ဒီး okay ဝံၤလီၤဒ်န့ၣ် ဘၣ်ဃးလၢတၢ်ကဘၣ်မၤဟးဂီၤက့ၤဝဲတၢ်မူၤတၢ်ဘှီးတၢ်ရဲၣ်တၢ်ကျဲၤဝဲန့ၣ်လီၤ. ဒ်န့ၣ် မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ ခီပညီနဖီၣ်ချုးနဒွဲၣ်ဟးဂီၤတဘျီဃီ ပှၤခံဂၤနတီၢ်သံဝဲထး ဒ်န့ၣ်နမၤသ့လီၤမ့ၢ်နီၤ. အဃိသတးဒီးပဘၣ်ကွၢ်ကဒါတမံၤ ဒီပုၢ်ဒီဝဲၢ်မ့ၢ်နီၤ မ့တမ့ၢ်လၢပှၤမၤလၢတၢ်မ့ၢ်တၢ်တီဘၣ်န့ၣ် ပှၤဖီၣ်ချုးဖဲန့ၣ် ပှၤပာ်ခူသူၣ်သ့လီၤနီၤ ကသံၣ်မူၤဘှီး ပှၤမ့ၢ်ဘၣ်သးဆါဆါသ့လီၤမ့ၢ်နီၤ. တၢ်ဂၤပှၤဂၤဒီးအတၢ်ဆိကမိၣ်တကဟ့ၣ်ဒီးဝဲအါမံၤန့ၣ် ပတယာ်ဘၣ်လီၤ တၢ်တခါန့ၣ်မ့ၢ်နီၤ. တၢ်နာ်က့ တၢ်လၢဟီၣ်ခိၣ်ချၢန့ၣ် တၢ်လၢအမ့ၢ်အတီန့ၣ် ပှၤနာ်လၢအစှၤ တၢ်လၢတမ့ၢ်တတီဘၣ်န့ၣ် ပှၤနာ်လၢအအါဒ်န့ၣ်ဒုး ပှၤအါဂၤသ့ၣ်ညါလီၤတၢ်လၢတၢ်အိၣ်သးမ့ၢ်နီၤ. အဃိန့ၣ် ပတဲလီၤထီၣ်ဘၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်ပာ်ဝဲဒၣ်တၢ်အုၣ်ကီၤသးဒီးတၢ်ကွဲမုာ်စ့ၢ်ကီးဝဲဒၣ် သူၣ်မှံၤထံကီၢ် ဒ်အမ့ၢ်ဝဲဒၣ် ကီၢ်သူလ့ၤ ပှၤတဖၣ်ကွဲမုာ်စ့ၢ်ကီးဝဲဒၣ်ကီၢ်ကၠီၣ်တဲၣ်ပှၤမူဘၣ်ဒါသ့ၣ်တဖၣ်လၢ ဟဲသမံသမိးလီၤတံၢ်လီၤဆဲးဝဲဒီးတၢ်ဂ့ၢ်ဝဲအံၤအိၣ်ဖျါသးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ် ကမျၢၢ်တၢ်အိၣ်သးကဒီးမ့ၢ်နီၤ. သုးမီၤစိရိၤ drone တ့ၢ်လီၤမ့ၣ်ပိၢ်အဃိ ကမျၢၢ်ဟံၣ်ခံဖျၢၣ်ဒီးသီခါဖၠၣ်တဖျၢၣ်ဘၣ်ဒိဟးဂီၤဝဲဒၣ် တဲဝဲဒၣ်မ့ၢ်နီၤ. ဖဲ 2026 နံၣ် လါမ့ၤ 8 သီ KNU လီၢ်ခၢၣ်သးတၢ်ထုးထီၣ်ပာ်ဖျါဝဲဒၣ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ်ကီၢ်ဆၣ်လၢဒိၣ်အပူၤ ဖဲ 2026 နံၣ် လါမ့ၤ 5 သီအနံၤ သုးမီၤစိရိၤ အိၣ်ဆီလီၤသးဖဲနီၤ ကိးဒၣ်လၢ ဘၣ်ဘူကိ တ့ၢ်လီၤဝဲဒၣ် drone မ့ၣ်ပိၢ်တဖျၢၣ်ဖဲ နွါယံၤဆၠီသဝီပူၤအဃိ ဒီးမ့ၣ် သးနံၣ်ဝဲဒၣ် 77 နံၣ် ဘၣ်ဒိဝဲဒီး ဟံၣ်ဟးဂီၤဝဲခံဖျၢၣ် ဟံၣ်ကစၢ်တဖၣ်မ့ၢ်ဝဲဒၣ်တၢ အူမီၤစီၤ ဒီးခံဂၤတဂၤန့ၣ်မ့ၢ်အူတိလ့န့ၣ်လီၤ. လၢန့ၣ်အမဲာ်ညါ တ့ၢ်လီၤကဒီးဝဲ drone မ့ၣ်ပိၢ်တဖျၢၣ်ဖဲ ခ့တဲသဝီပူၤအဃိ ခ့တဲသီခါဖၠၣ်ဘၣ်ဒိဟးဂီၤကွံာ်ဝဲဒၣ်ခဲလၢာ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကဲထီၣ်သးလၢပကညီဟီၣ်ကဝီၤတပၤ လီၢ်ခံကတၢၢ်တၢ်ဂ့ၢ်အိၣ်တခါ လၢအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်လၢပကညီဟီၣ်ကဝီၤပူၤတၢ်အိၣ်သးဒီး တၢ်လီၢ်ခံကတၢၢ်တခါတၢ်ဂ့ၢ်တၢ်ကျိၤန့ၣ်နီၤ အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်အံၤ ဘၣ်ဃးလၢကီၢ်ကၠီၣ်တဲၣ်တကပၤနီၤ ခီဖျိလၢတၢ်ပှ့ၤဒိၣ်ထီၣ်တၢ်ကလံၤဒိၣ်ထီၣ်မ့ၢ်နီၤ. ခီဖျိလၢတၢ်ပှ့ၤတၢ်ကလံၤဒိၣ်ထီၣ်နီၤ အဝဲန့ၣ်ကီၢ်ကၠီၣ်တဲၣ်နီၤ ဒီပုၢ်ဒီဝဲၢ် ကီၢ်ကၠီၣ်တဲၣ်အပူၤန့ၣ် ပသ့ၣ်ညါလၢထံကီၢ်လဲၤထီၣ်လဲၤထီမ့ၢ်ဧါ. အဃိသတးန့ၣ် ဆၢကတီၢ်ခဲအံၤ ကီၢ်ကၠီၣ်တဲၣ်နာ်က့ ဒီပုၢ်ဒီဝဲၢ်နီၤ မ့ၢ်တၢ်လၢတၢ်ဘၣ်ယိၣ်အိၣ်ထီၣ်စ့ၢ်ကီးမ့ၢ်နီၤ. ခီပညီမုၢ်ကျိၤဝဲၤကွာ် စံးပှၤယံၤအဃိမ့ၢ်နီၤ ပသ့ၣ်ညါဝဲဒၣ်လၢတၢ်ဂ့ၢ်တခါကဲထီၣ်သးနီၤ လၢဘၣ်တၢ်ကွဲးလီၤဝဲလၢကညီကွဲၤလ့လိၤ ဆိကမိၣ်လၢကၠီၣ်တဲၣ်တၢ်ကစီၣ်တပၤစ့ၢ်ကီးကရၤလီၤ အဝဲဒီး ဒီပုၢ်ဒီဝဲၢ်လၢအမၤတၢ်ကစီၣ်လၢကၠီၣ်တဲၣ်တၢ်ကစီၣ်တပၤနီၤ ဒီးအဝဲ ကကျိးထံတၢ်တပၤကတဲလီၤဝဲလီၤ ဘၣ်ဃးလၢကၠီၣ်တဲၣ်မ့ၢ်နီၤ ခီဖျိလၢမုၢ်ကျိၤဝဲၤကွာ်တၢ်ဃံးတၢ်စဲးအဃိမ့ၢ်နီၤ အဝဲဒၣ်ပသ့ၣ်ညါလၢကၠီၣ်တဲၣ်န့ၣ်နီၤ အဝဲဟံးလိၢ်ဝဲဒၣ်ခဲအံၤ အမဲရကၤ စ့န့ၣ်လီၤလၢဝဲဒၣ် 12 billion မ့ၢ်နီၤ အဝဲန့ၣ်ဒုး 12 billion ဘျဲၣ်မညါမ့ၢ်နီၤ အဝဲန့ၣ်တၢ်ဂ့ၢ်ဝဲန့ၣ် ကၠီၣ်တဲၣ် အကီၢ်ခိၣ်အၢၣ်လီၤတူၢ်လိာ်ဝဲလံမ့ၢ်နီၤ အဃိတၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ ထံကီၢ်လၢအအိၣ်ဒီးတၢ်သဘျ့နာ်က့သ့ၣ်န့ၣ် တၢ်ဖှီၣ်တၢ်ယာ်လၢ တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအိၣ်ဧါတအိၣ်ဧါန့ၣ်နီၤ တၢ်အိၣ်သးဖျါဖဲအံၤ ဒီးတၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ်ကွဲးလီၤဝဲဒၣ်လၢ ဝဲဒၣ် ပယီၤကျိာ်တစဲးမ့ၢ်နီၤ ယကအဲၣ်ဒိးဖးပၠးဒီပုၢ်ဒီဝဲၢ်တစဲးဒီး ယကရှဲပၠးဒ်န့ၣ် ဒီးဒီပုၢ်ဒီဝဲၢ်လၢကနၣ်တဖၣ်ဒီးကနၣ် နမ့ၢ်တကနၣ်တဖၣ်လဲၤထဲလၢကသ့လီၤမ့ၢ်နီၤ တၢ်ဂ့ၢ်တၢ်ကျိၤအဝဲဘၣ်ထွဲဘၣ်ဃးလၢတၢ်အိၣ်သးလၢဟီၣ်ကဝီၤပကြၢးသ့ၣ်ညါမ့ၢ်နီၤ တဲဝဲဒၣ်တၢ်ဂ့ၢ်တၢ်ကျိၤခိၣ်တီန့ၣ်ကွဲးလီၤဝဲဒ်အံၤမ့ၢ်နီၤ စီးပွားရေးအခက်အခဲကို စီးပွားရေးအခက်အခဲကို တဲဝဲ အခက်အခဲကို ကုန်ကူးဆိုင်ရာ ကုန်ကူးဆိုင်ရာ အမေရိကန်ဒေါ်လာ 10 ဘီလီယံကျော် ချေးငွေကို ထိုင်းအစိုးရကအတည်ပြု ခီဖျိလၢမုၢ်ကျိၤဝဲၤကွာ်တၢ်ကူၣ်လဲၤမၤကၤတၢ်ကီတၢ်ခဲအဃိ လၢတၢ်ကကူၣ်အီၣ်ကူၣ်အီအဂီၢ်န့ၣ် အဝဲဒၣ်ဘၣ်တၢ်ဟံးလိၢ်ဝဲဒၣ် တၢ်ဟံးလိၢ်ဝဲဒၣ်အမဲရကၤ အဝဲ dollar 12 billion မ့ၢ်နီၤ ခီပညီန့ၣ် ပကတဲမးလၢ ကွဲၢ် အကကွဲၢ်တဖၣ်ကကွဲၢ်မ့ၢ်နီၤ အကကွဲၢ်လၢကယၤလၢအကထိဒ်န့ၣ်မ့ၢ်နီၤ 12 billion နီၤ အဂီၢ်န့ၣ် ကၠီၣ်တဲၣ်န့ၣ် ကၠီၣ်တဲၣ် အပှၤ ကိတိာ်ခိၣ်ကျၢၢ်ကီၢ်ခိၣ်န့ၣ် အၢၣ်လီၤဝဲန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲလါမ့ၤ 8 သီ 2026 နံၣ် တဲဝဲဒၣ်မ့ၢ်နီၤ အရှေ့အလယ်ပိုင်း sorry အရှေ့အလယ်ပိုင်း စစ်ပွဲကြောင့် ထိုင်းနိုင်ငံအတွင်း ဖြစ်ပေါ်လာသော စီးပွားရေး ရိုက်ခတ်မှုများကို ကူညီရန်အတွက် ထိုင်းအစိုးရ၏ အမေရိကန်ဒေါ်လာ 12.2 billion ထုတ်ချေးမည့် အစီအစဉ်ကို အသိအမှတ်ပြုလိုက်သည်. ခီဖျိလၢခဲအံၤ ပသ့ၣ်ညါလၢမုၢ်ထီၣ်ကီၢ်ခၢၣ်သးတပၤ Middle East မ့ၢ်နီၤ အဝဲတၢ်ဒုးတၢ်ယၤတၢ်အိၣ်သးအဖီခိၣ်အဃိ ကီၢ်ဆံးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးမုၢ်ကျိၤဝဲၤကွာ်တၢ်ဃံးတၢ်စ့ၤအံၤန့ၣ် လၢထံဖိကီၢ်ဖိသ့ၣ်တဖၣ်အတၢ်လဲၤတရံးအသး ဒီးတၢ်အီၣ်တၢ်အီမ့ၢ်ဂ့ၤ ကူၣ်တၢ်ကူၣ်လဲၤမၤကၤ မ့ၢ်မုၢ်ကျိၤဝဲၤကွာ်ကလဲၤတရံးသးဘၣ်ဂီၢ်အဂီၢ်န့ၣ် ကၠီၣ်တဲၣ်ကီၢ်ခိၣ်န့ၣ် ဘၣ်ဃ့လိာ်ဝဲ ပဒိၣ်သ့ၣ်တဖၣ်ဘၣ်ဃ့လိာ်ဝဲဒၣ်အမဲရကၤ စ့ dollar လၢလီၤလၢဝဲဒၣ် 12.2 billion န့ၣ်လီၤ. တဲဝဲဒၣ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤန့ၣ် ယကတဲညီလၢကညီကျိာ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ အဝဲတဲဝဲဒၣ်ဒ်မ့ၢ်နီၤ ဘၣ်ဃးဒီးတၢ်ဂ့ၢ်အံၤန့ၣ် ကီၢ်ကၠီၣ်တဲၣ်အခိၣ်အနၢ် ပှၤဘၣ်မူဘၣ်ဒါသ့ၣ်တဖၣ်ဒီး ကီၢ်ဒွဲပူၤကိတိာ်ခိၣ်နၢ်သ့ၣ်တဖၣ်မ့ၢ်နီၤ ဘၣ်ဃးဝဲဒၣ်လၢ တၢ်ဃံးတၢ်စ့ၤ တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်လိၣ်ထီၣ်မ့ၢ်နီၤ ဒိၣ်ထီၣ်ဝဲဒၣ် ဒီးတဲဝဲဒၣ်ခီဖျိလၢကျိၣ်စ့သ့ၣ်တဖၣ်နီၤ အလုၢ်အပှ့ၤလီၤ တကးဘၣ်အမဲာ်ညါန့ၣ် တၢ်ဘၣ်ကွၢ်ဆၢၣ်မဲာ်မုၢ်ကျိၤဝဲၤကွာ်လၢတၢ်ဃံးတၢ်စ့ၤကျဲသ့ၣ်တဖၣ် တၢ်ဆီၣ်သနံးအါထီၣ်လၢကျဲဘိဘိနီၤ တၢ်လံၤ တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်တကးဘၣ်အမဲာ်ညါန့ၣ် တဲဝဲဒၣ်မ့ၢ်နီၤ မဟိၣ်ကတနံၣ်န့ၣ် 2.4 မျးကယၤ အါဒိၣ်ထီၣ်ဝဲဒီးတနံၣ်ညါအံၤန့ၣ် ဒိၣ်ထီၣ်ဝဲ အါန့ၣ် ဒိၣ်ထီၣ်ဒီးဝဲဒၣ် 1.6 မျးကယၤအဃိနီၤ တၢ်ပကတဲမးလၢတၢ်ဃံးတၢ်စ့ၤအိၣ်ထီၣ် ဟ့ၣ်တၢ်အဒိ ဟ့ၣ်တၢ်အဒိထဲဒၣ်လၢပအိၣ်ခဲခဲနီၤ အမဲရကၤပူၤလီၤနီၤ ထံကီၢ်လဲၤထီၣ်လဲၤထီလၢအပူၤကွံာ်န့ၣ် သိနီၤ ခဲကါသိထီၣ်တုၤလၢ$5လံ ဒီပုၢ်ဒီဝဲၢ်တလံၤနီၤ $5လံ အဝဲန့ၣ်လၢ state အဂၤလၢအပူၤကွံာ်လၢအဒိၣ်ပၢ်တလိၣ်ပတဲဘၣ် ထီၣ်တုၤလၢအဆံညါ တနီၤနီၤန့ၣ် ဒ်သိး California ခဲတုၤလၢအဆံလံ မ့မ့ၢ်ဒ်သိးလၢ Nebraska န့ၣ် လၢပမ့ၢ်တဲလၢသိပှ့ၤဘၣ်န့ၣ်သ့လီၤ. တၢ်လၢပအိၣ် Nebraska state မ့ၢ်နီၤ လၢယဟဲတုၤသီသီပဟဲတုၤအခါန့ၣ်မ့ၢ်နီၤ လၢယဟဲဖဲယစိၤပကတဲဒိ ပဟဲတုၤဖဲခံထိဃိးခံထိခံခါန့ၣ် ကါသိတလံၤန့ၣ်အိၣ်ဒၣ်လၢ$1လီၤ. $1လၢအစဲးလီၤ. ကါသိအလံၤန့ၣ် အဝဲန့ၣ်မ့ၢ်ဝဲဒၣ် Paranaíba ကါသိလၢအဂ့ၤကတၢၢ် လၢခံဒီးတနံၣ်ဘၣ်တနံၣ်ဒီးဒိၣ်ထီၣ်တစဲး တနံၣ်တနံၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဒီးဖဲမဟါကတီၤန့ၣ် ထီၣ်တုၤလၢ$3 လၢအဂ့ၤ ခဲအံၤန့ၣ် တုၤလၢ$5လံ. အဃိသတးဒီးလၢထံကီၢ်လၢအဆံးသ့ၣ်တဖၣ်ဒီး ပတလိၣ်တဲလၢၤဘၣ်မ့ၢ်နီၤ အဝဲတၢ်ဘၣ်ကွၢ်ဆၢၣ်မဲာ်ဝဲ တၢ်ကီတၢ်ခဲဖးဒိၣ်ညါ အဃိသတးဒီး တၢ်ပှ့ၤလၢမဟူကဒိၣ်ထီၣ်ပာ်တ့ၢ်ဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် ခံဖီလွံၢ်မျးကယၤ တနံၣ်ညါအံၤန့ၣ် တၢ်ပှ့ၤကစဲးဒိၣ်ထီၣ်ဒီး တၢဖီဃုမျးကယၤအဃိန့ၣ် ပပာ်ပနီၣ်လၢ အမျးကယၤတုၤလၢသၢမျးကယၤအဃိသတးဒီး ပတဲဒိ လၢယိၤကီၢ်န့ၣ် ပတဲတၢ်ဒိလီၤမ့ၢ်နီၤ အဝဲဒၣ်လူၢ်ဆ့တတုၢ်မ့မ့ၢ်တဲတၢ်ဒိတဘး ဒီးဖဲမဟူကန့ၣ် အါထီၣ်ဝဲဒၣ် အဝဲ တဘးဒီးအပျဲယဲၢ်ဆံ ဒီး တနံၣ်ညါအီၤဒ်န့ၣ် ကအါထီၣ်တုၤဝဲဒၣ်လၢတတုၢ်န့ၣ်သၢဘး ပိၢ်စၢ်ပိၢ်စၢ်ဒ်န့ၣ်မ့ၢ်နီၤ အဃိတၢ်ပှ့ၤဒိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤဖီခိၣ်ဘၣ်ဃးလၢမုၢ်ကျိၤဝဲၤကွာ်မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ဒီးအဝဲဒၣ်တၢ်ခဲလၢာ်ဘၣ်ဃးလၢပဒိၣ်တၢ်ဖံးတၢ်မၤသ့ၣ်တဖၣ်လၢကီၢ်ကၠီၣ်တဲၣ်အပူၤမ့ၢ်နီၤ ဒီးမုၢ်ကျိၤဝဲၤကွာ်သနၢၣ်မ့ၢ်ဂ့ၤ ဘၣ်ဃးလၢကီၢ်တၢ်ဒိၣ်ထီၣ်လဲၤထီၣ်မုၢ်ကျိၤဝဲၤကွာ်တၢ်တရံးအသးသ့ၣ်တဖၣ်ခဲလၢာ်န့ၣ်မ့ၢ်နီၤ အဝဲပကတဲယၤလဲၣ် ပဒိၣ်နာ်က့ စ့ဒၢလီၤသံးက့ၤဝဲဒၣ်ဒီးတၢ်ဃံးတၢ်စ့ၤအိၣ်ထီၣ် ခီပညီထံဖိကီၢ်ဖိ မုၢ်ကျိၤဝဲၤကွာ်တၢ်လဲၤတရံးသးတၢ်အိးထီၣ်ကျဲမ့ၢ်တအိၣ်ဘၣ်န့ၣ် ပဒိၣ်နာ်က့တၢ်ဒုးန့ၢ်ဘၣ်စ့လၢ ခူသူဝဲလၢကဝဲကမျၢၢ် တၢ်ဆီၣ်ခူထီၣ်တအိၣ်ဘၣ်မ့ၢ်နီၤ တၢ်လၢပဒိၣ်လၢအကဲဒိၣ်န့ၣ် လၢအမၤတၢ်လၢအဘျၢသ့ၣ်တဖၣ်န့ၣ် ခီပညီကျိၣ်စ့သ့ၣ်တဖၣ်န့ၣ် ဟဲဝဲလၢခူသူန့ၣ် ဟဲလၢ အဝဲ ပှၤဟ့ၣ် tax သ့ၣ်တဖၣ်လီၤမ့ၢ်နီၤ လၢ ပတဲဒိလၢပှၤ ထံဖိကီၢ်ဖိအိၣ်လီၤ ဒီးကျိၣ်စ့သ့ၣ်တဖၣ်န့ၣ် မ့ၢ်ဒိးန့ၢ်ဘၣ်လၢပဒိၣ်မးဒီး ပဒိၣ်န့ၣ်ဘၣ်အိးထီၣ်န့ၢ်ဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်လၢ ကဒီးတၢ်မၤဝဲဒၣ်ထံကီၢ်တၢ်ဆဲးကျိးရ့လိာ်တမုၢ်ကျိၤဝဲၤကွာ်တၢ်ဟဲနုာ်လီၤ တၢ်ဒုးအိၣ်ထီၣ်စဲးဖီကဟၣ်မ့ၢ်ဂ့ၤ ကျိၤကျဲဘိဘိ ဒ်သိးလၢ ကမျၢၢ်သ့ၣ်တဖၣ် ခီပညီသထံသ့ၣ်တဖၣ်ကအိးထီၣ်ဘၣ်ဝဲဒၣ် မုၢ်ကျိၤဝဲၤကွာ်မဲာ်သၣ်ကသ့အဂီၢ်န့ၣ် ပဒိၣ်န့ၣ်ဘၣ်ဟူးဂဲၤန့ၢ်ဝဲဒ်န့ၣ် ဘၣ်ဆၣ်သနာ်က့ဒီး ခီဖျိလၢထံကီၢ်ပူၤတၢ်ဃံးတၢ်စ့ၤဒိၣ်ထီၣ်ဒီးတၢ်ပှ့ၤတၢ်လိၣ်ဒိၣ်ထီၣ်ဒီး တၢ်ခိတၢ်သွဲသ့ၣ်တဖၣ်နာ်က့ ပကတဲဒိ ပကမျၢၢ်ဒီးမၤအီၣ်နးနး ဒီးကဘၣ်ဟ့ၣ်ပှၤအဝဲထဲနးနး ဒီးခိသွဲသ့ၣ်တဖၣ်လီၤဒ်န့ၣ် ပဒိၣ်နာ်က့န့ၣ် လၢက့လၢကတိၤလဲၢ်ထီၣ်ဝဲကျိၤကျဲသ့ၣ်တဖၣ်တလၢတပှဲၤဘၣ်ဒီး တုၤဒၣ်လဲာ်လၢအဝဲသ့ၣ်ဘၣ်ကွၢ်ထီၣ်က့ၤဝဲထံကီၢ်လၢအဒိၣ်သ့ၣ်တဖၣ် လၢကဘၣ်ဟ့ၣ်အဝဲသ့ၣ်တၢ်တိအဝဲ ဃ့လိာ်ဝဲစ့သ့ၣ်တဖၣ်မ့ၢ်နီၤ လၢကအိးထီၣ်ဝဲဒၣ်ထံဖိကီၢ်ဖိဖံးအီၣ်မၤအီၣ်ကသ့အဂီၢ်ဒ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခါ အဝဲန့ၣ်အဃိန့ၣ် 12.2 billion န့ၣ် အဝဲကၠီၣ်တဲၣ်အကီၢ်ခိၣ်အၢၣ်လီၤဝဲဒၣ်လံမ့ၢ်နီၤ လၢအဝဲဘၣ်ဃ့လိာ်ဝဲအမဲရကၤစ့မ့ၢ်နီၤ ဒီးတၢ်ဂ့ၢ်ဝဲအံၤန့ၣ် အပူၤကွံာ်အသးကဲထီၣ်တ့ၢ်ဝဲဒၣ်မ့ၢ်နီၤ စးထီၣ်လၢတဲဝဲဒၣ် 1990 နံၣ်နီၤ ASEAN ထံကီၢ်တၢ်ရ့လိာ်မုာ်လိာ်အဆၢကတီၢ်တုၤလၢခဲန့ၣ် ကၠီၣ်တဲၣ်န့ၣ် ဘၣ်သဂၢၢ်စ့ၢ်ကီးဒီး အဝဲပတဲလဲၣ် ပကတဲလဲၣ် အဝဲဒၣ် တၢ်ဃံးတၢ်စ့ၤဒိၣ်ကတၢၢ်ခဲတဘျီမ့ၢ်နီၤ တုၤဒၣ်လဲာ်လၢ ပှၤထံဖိကီၢ်ဖိလၢကီၢ်ကၠီၣ်တဲၣ်အပူၤန့ၣ် ကျိၣ်စ့တၢ်ဟဲနုာ်န့ၣ် အိၣ်ဒၣ်ထဲနီၤ တဲဝဲဒၣ်မ့ၢ်နီၤ million 20လီၤမ့ၢ်နီၤ အ million 20 ခီပညီ million 20လီၤ အ million 20န့ၣ်လၢပှၤ ပတဲဒိပာ်ပနီၣ်ဝဲဒၣ်ပှၤလၢအိၣ်ဒီး ယိၤကီၢ်ဘၣ်ဆၣ်ဆိသ့ၣ်တဖၣ်လၢ တၢ်ဂီၤအိၣ်သ့ၣ်တဖၣ်လၢဖံးတၢ်မၤတၢ်သ့ၣ်တဖၣ်တၢ်ဟဲနုာ်မ့ၢ်နီၤ တၢ်မၤနီၣ်မၤဃါစရီဒ်န့ၣ် ဒီးသနာ်က့ million နီၤ million 20 လၢတၢ်ဟဲနုာ်အဖီခိၣ်အံၤန့ၣ်မ့ၢ်နီၤ ဒ်သိးကထီၣ်ဘးဝဲဒၣ် ဂီၢ်န့ၣ် အဝဲကဘၣ်မၤပှဲၤထီၣ်ဝဲဒၣ် စ့ဂံၢ်ဘါသ့ၣ်တဖၣ်အံၤန့ၣ် အဃိသတးန့ၣ် အဝဲဃ့လိာ်ဝဲဒၣ်အမဲရကၤကျိၣ်စ့န့ၣ်လီၤ. အဝဲန့ၣ် အဃိသတးဒီးဒ်န့ၣ်လီၤ အဝဲပအိၣ်လၢကီၢ်အမဲရကၤန့ၣ် ပဒိၣ်နာ်က့န့ၣ် ကဲဒိၣ်သ့လၢပဝဲပဟ့ၣ်ဝဲဒၣ် tax သ့ၣ်တဖၣ်လီၤမ့ၢ်နီၤ. ဒီးခီပညီန့ၣ် ပသ့ၣ်ညါလၢ state တဘ့ၣ်ဒီးတဘ့ၣ်န့ၣ် အ tax တဒ်သိးဘၣ်. ဒ်သိးကီၢ်အမဲရကၤန့ၣ် state တနီၤနီၤန့ၣ် အဝဲ tax ကလဲၤသးတမံၤ ဒီးမ့မ့ၢ်ဒ်သိးလၢအဝဲပအိၣ်ဝဲဒၣ် Nebraska state မ့ၢ်နီၤ အမဲရကၤ Nebraska state ဒ်ပှၤလၢအအိၣ်ဖဲဒၣ်သ့ၣ်ညါလီၤ. အဝဲဒၣ် tax ဖးန့ၣ်လီၤ ပအိၣ် state ဒ် tax ဖးန့ၣ် tax ဒ်သိးလၢ state ဂၤဒီး တၢ်မၤစၢၤလၢပဒိၣ်တၢ်မၤစၢၤသ့ၣ်တဖၣ်န့ၣ် ကန့ၢ်ဘၣ်ညီညီန့ၣ်တညီဘၣ် ပအိၣ်မ့ၢ်နီၤ. အဝဲတသ့တဘၣ်မးန့ၣ်န့ၢ်လီၤမ့ၢ်နီၤ. ခီပညီန့ၣ် ကိၢ်ဒူကိၢ်ထၣ်အါမ့ၢ်နီၤ. ဒီးကဒီး food stamp Medicaid တၢ်သ့ၣ်တဖၣ်န့ၣ် နကန့ၢ်ဘၣ်အဂီၢ်န့ၣ် ကဘၣ်မ့ၢ်လၢ တၢ်ဟဲနုာ်န့ၣ် ပှၤကွၢ်ဝဲညါကပၤပၤလီၤ ဒီပုၢ်ဒီဝဲၢ်နီၤ. နမၤတၢ်တဂၤမ့ၢ်ဂ့ၤ state တနီၤနီၤန့ၣ် မၤတၢ်ခံဂၤနာ်က့ ဒိးန့ၢ်ဘၣ် Medicaid လၢ ဟံၣ်ဖိဃီဖိအဂီၢ်အိၣ်ဒံးမ့ၢ်နီၤ. သနာ်က့ မ့မ့ၢ်လၢပအိၣ် Nebraska အံၤဒီး ဟ့ၣ်တၢ်ဒိဒ်သိးယဲယမၤတၢ်တဂၤမ့ၢ်နီၤ, လၢယဖိန့ၣ်န့ၣ် လၢယဖိလံၤတဖၣ်န့ၣ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢပဒီမါဝၤဒီးပတန့ၢ်ဘၣ်, ပဒၣ်လၢပကစၢ်ဘၣ်ပှ့ၤလီၤ. ဒီးမ့မ့ၢ်လၢ tax သ့ၣ်တဖၣ်န့ၣ်လီၤ ဒီးပအိၣ် Nebraska State မ့ၢ်နီၤ, အဝဲ tax တဖၣ်န့ၣ် နလဲၤပှ့ၤတၢ်, နလဲၤပှ့ၤတၢ် ပတဲတၢ်ဒိ နလဲၤပှ့ၤကါနီၤ, နလဲၤပှ့ၤကါတခိၣ် တဲတၢ်ဒိတမၢ အလးစ့ဖျ့တပီၢ်, နပှ့ၤကါခိၣ်တကလး အလးစ့ဖျ့န့ၣ် တမၢ, နပှ့ၤကါတခိၣ်တကလီၢ် အလးစ့ဖျ့တဘ့ၣ်န့ၣ် တကလးနီၤ, ပအိၣ်အဝဲ Nebraska State န့ၣ် အဝဲ tax ဖးန့ၣ်လီၤ ပဝဲ, သနာ်က့ဒီးတၢ်ဖံးတၢ်မၤဒီး အဝဲ အါတက့ၢ်လၢအိၣ်စ့ၢ်ကီးလီၤမ့ၢ်နီၤ, ဒီးပှၤလၢကွၢ်ဟံၣ်ဖိဃီဖိတၢ်အိၣ်သးနီၤ လၢမ့ၢ်ဘၣ်ကွၢ်ဆၢၣ်မဲာ်ဒီးတဲတၢ်ဒိ အိၣ်ဝဲဒၣ် handicap တနီၤ ဒ်သိးလၢဘၣ်အီကသံၣ်မ့ၢ်ဂ့ၤ, တၢ်အိၣ်ဂ့ၢ်သးဖီခိၣ်တနီၤဒီး ပဒိၣ်မၤစၢၤဝဲတဆံးတက့ၢ်အိၣ်လီၤမ့ၢ်နီၤ, ဒီးလၢ ခိသွဲသ့ၣ်တဖၣ်ဖီခိၣ်ဒီး state တဘ့ၣ်တဘ့ၣ်အီၤတဒ်သိးဘၣ်, ဒီးတၢ်အိၣ်သးစ့ၢ်ကီးတဒ်သိးဘၣ်နီၤ, အဃိသတးဒီး ပသ့ၣ်ညါလၢ ဝဲဒၣ် state သ့ၣ်တဖၣ် တဲဒိတၢ်ဖံးတၢ်မၤကျိၤကျဲအိးသးမ့ၢ်လဲၣ်ဒီး အဝဲသ့ၣ်နာ်က့ တၢ်ထၢဖှိၣ်ဝဲခိသွဲဒီးတၢ်ဆှၢထီၣ်ဝဲဒၣ်ဆူ အဝဲပဒိၣ် လၢ အဝဲပတဲလၢ ပတဲဒိလၢပဒိၣ်ပပှၢ်အိၣ်ဆူမဲာ်ညါတပတီၢ်ဒီး ပဒိၣ်သ့ၣ်တဖၣ်ဒိးန့ၢ်ဘၣ်တၢ်ခိတၢ်သွဲမ့ၢ်ဘၣ်ဂီၢ်ဒီး အဝဲပတဲအကီၢ်နာ်က့ဒီး မုၢ်ကျိၤဝဲၤကွာ်လဲၤသးဘၣ်ဂီၢ်လီၤမ့ၢ်နီၤ. ခီပညီ တၢ်ပှ့ၤတၢ်ကလံၤအီၤဒိၣ်ထီၣ် တၢ်လုၢ်တၢ်ပှ့ၤအီၤဒီးဒိၣ်ထီၣ်အံၤ ဒီးတၢ်ဖံးတၢ်မၤအလုၢ်အပှ့ၤအီၤမ့ၢ်တဒိၣ်ထီၣ်ဘၣ်ဒီး ဘၣ်ဒိဒ်န့ၣ်မ့ၢ်နီၤ. ဟ့ၣ်တၢ်ဒိဒ်သိးကီၢ်ပယီၤခဲခဲန့ၣ် ဘၣ်ကွၢ်ဆၢၣ်မဲာ်တၢ်ဖးနးညါမ့ၢ်နီၤ. အဝဲန့ၣ်ပသ့ၣ်ညါလီၤနီၤ ကီၢ်ပယီၤဒီးတၢ်အိၣ်သးခဲခဲန့ၣ် အဝဲ မ့မ့ၢ်လၢပှၤကဲဒိၣ်သ့ၣ်တဖၣ်အဂီၢ်ဒီး တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. ဒီးမ့မ့ၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်ဒီး ဘၣ်ဃးလၢသုးမီၤစိရိၤတၢ်ဆီၣ်သနံးသ့ၣ်တဖၣ်ဒီး တလိၣ်လၢပတဲဘၣ်မ့ၢ်နီၤ. အဃိဒၣ်န့ၣ် ကီၢ်ပယီၤပူၤန့ၣ် တနီၤနီၤန့ၣ် ပှၤမၤတၢ်မၤတနံၤမးန့ၣ် ဒိးန့ၢ်ဘၣ်စ့ပယီၤလၢ သၢမၢနီၤ, စ့ပယီၤသၢမၢ လွံၢ်မၢ ထဲထဲန့ၣ်လီၤမ့ၢ်နီၤ. သၢမၢလွံၢ်မၢလီၤဒၣ် လၢနဟံၣ်ဖိဃီဖိ တၢ်အီၣ်တၢ်အီဒီး နမ့ၢ်အိၣ်ဘၣ်လၢဝ့ၢ်ပူၤဒီးဝံၤဝဲန့ၣ် ကျဲကတၢၢ်ဝဲန့ၣ်မ့ၢ်အဒီပုၢ်ဒီဝဲၢ်. အဃိသတးဒီးလၢပမ့ၢ် ဒီးပှၤမၤတၢ်မၤတနီၤနီၤန့ၣ် မၤတၢ်မၤလၢအလၢ်မးန့ၣ် ဒိးန့ၢ်ဘၣ်စ့လၢစ့ပယီၤလၢအကလီၤမးတန့ၢ်ဘၣ်ဘၣ်အိၣ်မ့ၢ်နီၤ. အဃိသတးန့ၣ် တၢ်လုၢ်တၢ်ပှ့ၤအီၤဒုဒီး ပမ့ၢ်က့ၤထိၣ်သတြီၤန့ၣ် အလုၢ်အပှ့ၤန့ၣ် ပှဲၤသိးလၢထံကီၢ်ကီၢ်ချၢလံ. ဟ့ၣ်တၢ်ဒိဒ်သိးပဝဲပအိၣ်လၢကီၢ်ချၢအီၤဒုန့ၣ် ပဖံးတၢ်မၤတၢ်အီၤဒု ကဲဝဲဒၣ်ဒ်သိး ပမ့ၢ်ပှၤပတီၢ်မုၢ်ဖိ ပတဲအီၣ်ဆံးတၢ်မ့ၢ်နီၤ, ပှၤလၢအဖှီၣ်ဖိယာ်ဖိ ဒ်သိးပလဲၤဖံးလဲၤမၤတၢ် ဒီးပဘ့ၣ်ဟ့ၣ်ဝဲစၢ် ပှၤမ့ၢ်ဖၠးပှၤအထဲးခိသွဲဘၣ်ဆၣ်သနာ်က့န့ၣ် ပမ့မ့ၢ်ပှၤလၢကတီၤကျိၣ်စ့သ့န့ၣ်မ့ၢ်နီၤ, နအီၣ်လၢအီၣ်လၢကနၤလီၤ, နဟ့ၣ်တၢ်ဘူးတၢ်လဲသ့န့ၣ်လီၤ. ဘၣ်ဒီးနမ့ၢ်က့ၤဒွးပမၤတၢ်တနံၤဝီန့ၣ် လီၤလၢလၢကီၢ်ပယီၤန့ၣ် လၢ ဃုကလီၢ်နွံကလီၢ် ဃုကလီၢ်နွံကလီၢ်ညါမ့ၢ်နီၤ, ကလီၢ်လၢအဆံထီၣ်ဘးလၢန့ၣ်ညါမ့ၢ်နီၤ, လၢတနံၤဝီတီၢ်ပူၤန့ၣ်မ့ၢ်နီၤ, တဲဒိတနံၤခံပီၢ် ပမ့ၢ်န့ၢ်ဘၣ်မ့ၢ်နီၤ ပှၤဖၠးထဲးဝံၤန့ၣ်ဒ်န့ၣ်. အဃိသတးဒီးန့ၣ် ထံကီၢ်လၢလၢအီၤဒ်န့ၣ်တမံၤ ထံကီၢ်လၢန့ၣ်အီၤတမံၤ, ဒီးပမ့ၢ်ထိၣ်သတြီၤအံၤလၢပဟဲအသီအခါ ဒီးခဲခဲဒုး တၢ်အိၣ်သးကွၢ်ဝဲ တၢ်နံၣ် 10 ဘျဲၣ်တီၢ်ပူၤမ့ၢ်နီၤ, စးထီၣ်လၢ တဲဒိ 2008 တုၤလၢ 2026 တၢ်အိၣ်သးထီၣ်ဘး ဘူးဒီးလၢနံၣ် 20 ဃၣ်ဃၣ်အံၤန့ၣ် တၢ်အိၣ်သးဖးဆီတလဲညါ, လၢအပူၤကွံာ်န့ၣ် နလဲၤမၤတၢ်မၤန့ၣ် နန့ၢ်တၢ်ထဲတနၣ်ရံၣ် 7 ဘး 8 ဘး ထဲန့ၣ်မ့ၢ်နီၤ, ဘၣ်ဆၣ်သနာ်က့ ကါသိပှ့ၤအီၤတဘး, ဒီးတၢ်လုၢ်တၢ်ပှ့ၤစ့ၢ်ကီးတဒ်သိးဘၣ်, ဒီးတၢ်လုၢ်တၢ်ပှ့ၤဖဲန့ၣ်အခါန့ၣ် ပကတဲမးလၢ ကါ brand new ဖိတခိၣ်မးန့ၣ် 2 ကလး ပတဲတၢ်ဒိထဲန့ၣ်လီၤမ့ၢ်နီၤ, ဒီးသ့လဲၤသ့လီၤ. ဘၣ်ဆၣ်တဘျီညါအံၤတန့ၢ်လၢၤဘၣ်မ့ၢ်နီၤ, တဘျီညါအံၤဒီးတၢ်ပှ့ၤတၢ်ကလံၤပှၤအါဂၤသ့ၣ်ညါလီၤမ့ၢ်နီၤ, တၢ်တပီၢ်ခံပီၢ်လၢ dollar နာ်က့သ့ၣ်ဂ့ၤန့ၣ် အဝဲပှၤတဃဲညါမ့ၢ်နီၤ, အဃိတၢ်န့ၣ် ဘုသးန့ၣ် 50 kilogram ဘၣ်န့ၣ် အ pound 50 ဒီးကံလိ 50 ဘၣ်န့ၣ် နလဲၤပှ့ၤအီၤတတဲန့ၣ်နီၤ, နဒွးဝဲလၢ dollar န့ၣ် ထီၣ်ဘးလၢ 40 တုၤလၢ 50 ဃၣ်ဃၣ်စ့ၢ်ကီးမ့ၢ်နီၤ, ဘုသးလၢအဂ့ၤန့ၣ်. အဃိတၢ်ဒီး ဒ်လဲၣ်ဒ်လဲၣ်အီၤဒ်န့ၣ် ဒီးပမ့ၢ်က့ၤကွၢ်လၢတၢ်ဖံးတၢ်မၤအဘူးအလဲအီၤဒ်န့ၣ် အါတက့ၢ်လၢအဝဲထီၣ်တၢ်ခံစးညါမ့ၢ်နီၤ, ပမ့ၢ်ဒွးတၢ်ခဲဒီးတၢ်ဖံးတၢ်မၤဒီး ယဆိကမိၣ်အါတက့ၢ်လၢ 16 ဘး 17 ဘး ဆူဖီခိၣ်ဒ်န့ၣ်မ့ၢ်နီၤ, 20 သ့ၣ်တဖၣ်အိၣ်ဒ်န့ၣ်မ့ၢ်နီၤ. သနာ်က့ပှၤလၢမၤတၢ်မၤလၢ ပတီၢ်ထီလၢဃုဝဲကစၢ် business ကျိၤကျဲသ့ၣ်တဖၣ်လၢမၤန့ၢ်ကျိၣ်စ့သ့ၣ်တဖၣ်အိၣ်ဒီးဒိၣ်လီၤမ့ၢ်နီၤဒ်န့ၣ်. အဃိသတးဒီး ပမ့ၢ်ထိၣ်သတြီၤအံၤလၢကီၢ်ပူၤတၢ်အိၣ်သးဒီးကီၢ်ခဲခဲတၢ်အိၣ်သးမ့ၢ်နီၤ, တၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ်ညါဒီပုၢ်ဒီဝဲၢ်မ့ၢ်နီၤ, စ့လဲသ့ၣ်တဖၣ်တၢ်ဃံးတၢ်စ့ၤအိၣ်ထီၣ်မ့ၢ်ဂ့ၤမ့ၢ်နီၤ. အဃိသတးဒီးပဝဲလၢအိၣ်လၢကီၢ်ချၢသ့ၣ်တဖၣ်အံၤန့ၣ် ပအိၣ်ဒီးတၢ်ခွဲးတၢ်ယာ်လၢတၢ်ဖံးတၢ်မၤ, ပအိၣ်ဒီးတၢ်ခွဲးတၢ်ယာ်လၢ ပဃုဖံးဃုမၤ, ပအိၣ်ဒီးတၢ်ခွဲးတၢ်ယာ်လၢပကိးထီၣ်ပမုၢ်ကျိၤဝဲၤကွာ်ကျိၤကျဲသ့ၣ်တဖၣ်န့ၣ် ပသုတမ့ၢ်ပှၤလၢအကၢၣ်တဂ့ၤ, ဒီးပကဟူးဂဲၤသကိးလၢ တၢ်လုၢ်အီၣ်နီၢ်ခိသးသမူစ့ၢ်ကီးမ့ၢ်နီၤ, ပှၤဘၣ်လုၢ်အီၣ်လီၤ. လၢထံလီၢ်ကီၢ်ပူၤတကပၤန့ၣ်နီၤ, ကီၢ်ကၠီၣ်တဲၣ်မ့ၢ်ကီၢ်ပယီၤမ့ၢ် ပမ့ၢ်က့ၤကွၢ်ပှၤအိၣ်လၢန့ၣ်တဖၣ်န့ၣ် လီၢ်ကီၢ်တၢ်ဖံးတၢ်မၤမးန့ၣ် ကစၢ်ဘၣ်ဃုဝဲ ဟးဃုဖံးဃုမၤမးန့ၣ်နီၤ, ပှၤဖီၣ်ပှၤတီၢ်ဒံးမ့ၢ်နီၤ. ပဝဲဖဲန့ၣ် အိၣ်ဒီးပလဲၤစိာ်တၢ်မၤပန့ၣ်လီၤ, ပမၤမၤမ့ၢ်တမုာ်ဒီး ပဒ်လီၤဒီပုၢ်ဒီဝဲၢ်တမ့ၢ်ဧါ, မၤဝဲမၤမုာ်ဝဲဒ်လီၤစ့ၢ်ကီး မၤမုာ်အတီၢ်လီၤသီဖျၢၣ်ဒ်လီၤလီၤန့ၣ်မ့ၢ်နီၤ. သနာ်က့တၢ်လၢပကဲထီၣ်ပှၤကညီန့ၣ် ဒီပုၢ်ဒီဝဲၢ်အဲၣ်ဒိးဟ့ၣ်ကူၣ်ဟ့ၣ်ဖးသုတမံၤနီၤ, အဝဲလဲၤဒၣ်လၢ တၢ်စံးတၢ်ကတိၤဖီခိၣ်မ့ၢ်နီၤ. ခီပညီ တၢ်ဆၢကတီၢ်ဒီးပှၤတနံၤန့ၣ်အိၣ် 24 နၣ်ရံၣ် တဲတၢ်ဒိမ့ၢ်နီၤ. ဆၢကတီၢ်ဖဲပလဲၤဖံးလဲၤမၤတၢ်လၢပှၤတၢ်ဖံးတၢ်မၤအဆၢကတီၢ် 8 နၣ်ရံၣ် မ့တမ့ၢ်နၣ်ရံၣ် 10 အဆၢကတီၢ်ခါဒီး ပလဲၤကဲဝဲပျဲၢ်မ့ၢ်ဧါ, ပလဲၤကဲဝဲပျဲၢ်ဆၢကတီၢ်ခါန့ၣ် ပမၤလၢအဂ့ၤကတၢၢ် ဒီးပ မ့ၢ်မၢဝဲဒီး ပတူၢ်ဆါပသး, ပတူၢ်ဆါပသးဒ်သိးလၢပတၢ်လဲၤခီဖျိ ဒီးပကအီၣ်ဘၣ်အီဘၣ်မ့ၢ်ပတူၢ်ဆါပသး, ဒီးတၢ်ဆၢကတီၢ်လၢအိၣ်တီၢ်က့ၤဒီးပှၤ 12 နၣ်ရံၣ်, ဒီးမ့ၢ်ပှၤလၢမၤတၢ်မၤနၣ်ရံၣ် 10 သ့ၣ်တဖၣ်ဒီး တၢ်ဆၢကတီၢ်အိၣ်ဒီး အိၣ်တီၢ်က့ၤဒီး 14 နၣ်ရံၣ်, ပှၤလၢမၤတၢ်မၤလၢတနံၤ 8 နၣ်ရံၣ်သ့ၣ်တဖၣ်ဒီး တၢ်ဆၢကတီၢ်ကအိၣ်တီၢ်က့ၤဒီး အဝဲတနံၤ 16 နၣ်ရံၣ်, တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်နကစၢ်ပၢက့ၤလီၤမ့ၢ်နီၤ, တၢ်ခွဲးတၢ်ယာ်နကစၢ်လီၤ. အဝဲန့ၣ်ဟီဒ်န့ၣ် နတၢ်ခွဲးတၢ်ယာ်နကစၢ် ဒီးမ့မ့ၢ်လၢနလဲၤဖံးလဲၤမၤဆၢကတီၢ်ခါဒီး နဘၣ်တူၢ်ဆါသးလီၤ ဒီပုၢ်ဒီဝဲၢ်, နလဲၤကဲပှၤပျဲၢ်, တၢ်လၢနကကဲထီၣ်ပှၤသရၣ်တဂၤန့ၣ် နဘၣ်ကဲဆိပှၤပျဲၢ်လီၤမ့ၢ်နီၤ. တၢ်ခဲလၢာ်န့ၣ် ကကဲထီၣ်သးလၢခိၣ်လၢနၢ်မ့ၢ် ကကဲထီၣ်သးလၢ သထ့မ့ၢ် နဘၣ်ဟဲကဲဆိ နဘၣ်ကဲဆိပှၤပျဲၢ်လီၤ. တၢ်လဲၤခီဖျိ ခီပညီဒီး တၢ်လၢနကဖံးနမၤတၢ်တခါခါဒီး ဒီပုၢ်ဒီဝဲၢ်မ့ၢ်လီၤ နကကဲပှၤပျဲၢ်လီၤစူၤစ့ၢ်ကီးဒီး အဝဲတသ့စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် လၢပဝဲပတဲတၢ်ဒိ ပနီၢ်ကစၢ်နီၤ ပတၢ်ကူၣ်ဘၣ်ကူၣ်သ့တလၢတပှဲၤဘၣ်. ပကတဲတၢ်ဒိ ပဖံးပမၤတၢ်စ့ၢ်ကီး အဝဲဒၣ်ပကဘၣ်သူၣ်လီၤဆီလီၤသးလၢကီၢ်တဘ့ၣ်အံၤအပူၤလၢကီၢ်အမဲရကၤန့ၣ် စးထီၣ်တၢ်တၢ်ဒီး ပကစၢ်ဘၣ်တူၢ်ဆါဆိသးမ့ၢ်နီၤ. ခီပညီတူၢ်ဆါဆိသး ဒီးစူၤအကျိၣ်စ့သ့ၣ်တဖၣ် ဒီးဟ့ၣ်သိၣ်ဖိလံၤသ့ၣ်တဖၣ်လၢကျဲကျဲဘၣ်ဒ်ဒီး ဖိလံၤလၢကအိၣ်မူခါဆူညါဒီးကအိၣ်ထီၣ်ဝဲဒီး နီၢ်ကစၢ်ဒၣ်ဝဲတၢ်ဖံးတၢ်မၤ ဒ်သိးလၢကျိချဲအဂီၢ်ဒ်န့ၣ်မ့ၢ်နီၤ. အဝဲန့ၣ်အိၣ်စ့ၢ်ကီးပှၤတနီၤနီၤဒီးလၢ ကူၣ်သ့ဒီးကျိၣ်စ့နၢၤတနီၤနီၤဒ်န့ၣ် ပကတဲလၢကီၢ်ပူၤနာ်က့ အိၣ်လၢကီၢ်ပူၤနာ်က့ မိၢ်ပၢ်မ့ၢ်ပှၤကဲဒိၣ် အိၣ်စ့ၢ်ကီးလီၤ. ဒ်န့ၣ်မ့ၢ်နီၤ အဝဲသ့ၣ် တၢ်ထိးတၢ်နါသ့ၣ်တဖၣ်ဒီး စီၤပာ်ဖှိၣ်ထီၣ်ဝဲဒီးဟူးဂဲၤဝဲကျဲဘိဘိသ့. ဒီးပထံၣ်ဘၣ်ခဲ ပမ့ၢ်က့ၤကွၢ်ကဒါဒီး လၢကီၢ်အမဲရကၤပူၤန့ၣ်မ့ၢ်နီၤ လီၤဆီဒၣ်တၢ်ကညီဖိသ့ၣ်တဖၣ်ဒီး အါတက့ၢ်လၢ ဟူးဂဲၤက့ၤလၢနီၢ်ကစၢ်တၢ်ဖံးတၢ်မၤသ့ၣ်တဖၣ်ဒီဒူၣ်လံမ့ၢ်နီၤ. အဝဲန့ၣ်မ့ၢ်တၢ်လဲၤထီၣ်လဲၤထီကျိချဲတဘိစ့ၢ်ကီးဒ်န့ၣ်မ့ၢ်နီၤ. ဘၣ်ဆၣ်ပှၤတနီၤနီၤဒီး အိၣ်ဒံးလၢ တၢ်ဖံးတၢ်မၤလၢလုၢ်အီၣ်သးသမူတနံၤအဂီၢ်တနံၤအဂီၢ်, ဒီးမ့မ့ၢ်လၢပှၤလၢဖံးအီၣ်မၤအီၣ်လိၤလိၤဘျၢဘျၢနီၤ, ခီပညီတသူ တၢ်မူၤတၢ်ဘှီးဒိၣ်ဒိၣ်မုၢ်မုၢ်ဘၣ်, တသူတၢ်တၤကျိၣ်တၤစ့ဘၣ်, ဒီးတသူတၢ်ကလုာ်ကလိၣ်ဘၣ်သ့ၣ်တဖၣ်ဒီး ယဆိကမိၣ်န့ၣ် ဟံၣ်ဖိဃီဖိအဂီၢ်န့ၣ် ဖံးအီၣ်မၤအီၣ်နအီၣ်လၢာ်လီၤ. ကီၢ်အမဲရကၤအံၤန့ၣ် ပတဲလၢကဲဒိၣ်ဘၣ်ဆၣ်သနာ်က့န့ၣ် နတဖီၣ်တုၤဘၣ်မ့ၢ်နီၤ. သနာ်က့မ့ၢ်မၤန့ၢ် တနၣ်ရံၣ် 20 30 ဂ့ၤ တၢ်ပာ်လီၤကျိၣ်စ့လုၢ်အကျိၤအကျဲမ့ၢ်တဘၣ်ဘၣ်, တၢ်မ့ၢ်လဲၤဒ်သိးတၢ်တၤကျိၣ်တၤစ့လီၢ်မ့ၢ်ဂ့ၤ, တၢ်မ့ၢ်လုၢ်တၢ်ကလုာ်ကလိၣ်မ့ၢ်ဂ့ၤ, တၢ်သူတၢ်မူၤတၢ်ဘှီးခၢၣ်ထလၢဒီး နမၤတၢ်မၤန့ၣ် နတနၣ်ရံၣ် 1 ကလး 2 ကလးသ့ၣ် တလၢထီၣ် ပကတဲယၤလဲၣ် တလၢတလီဒီးနၤဒီတဘျီဘၣ်မ့ၢ်နီၤ. အဲၣ်ဒိးတဲပၠးဒ်န့ၣ်, အဃိဒ်လဲၣ်ဒ်လဲၣ် တၢ်လၢပှၤလဲၤတၢ်တၤကျိၣ်တၤစ့အလီၢ်န့ၣ် အါတက့ၢ်ပှၤကဲဒိၣ်သ့ၣ်တဖၣ်လီၤ. ထံၣ်ပှၤဖီၣ်ဝဲတလဲၤကြီဒီပုၢ်ဒီဝဲၢ်, အါတက့ၢ်ပှၤလၢကျိၣ်အိၣ်စ့အိၣ်လီၤမ့ၢ်နီၤ. တၢ်နကျိၣ်မ့ၢ်အိၣ်စ့အိၣ်နလဲၤသ့ဝဲလၢမ့ၢ်ဧါ. အဃိဒ်န့ၣ်မ့ၢ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ် အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါမ့ၢ် တဲပၠးဒီပုၢ်ဒီဝဲၢ်လီၤမ့ၢ်နီၤ. အဃိဒ်န့ၣ် ကီၢ်ကၠီၣ်တဲၣ်နာ်က့ခဲခဲအံၤမ့ၢ်နီၤ တၢ်ကီတၢ်ခဲဖးနးလၢအဝဲသ့ၣ်နာ်က့ တုၤဒၣ်လဲာ်လၢဘၣ်ကွၢ်ဆၢၣ်မဲာ်မုၢ်ကျိၤဝဲၤကွာ်နီၤ. အဃိဒ်န့ၣ်မ့ၢ်နီၤ အဝဲ ကီၢ်လၢအဖီၣ်န့ၢ်ဒံးကီၢ်ကၠီၣ်တဲၣ်န့ၣ်အိၣ်ဒီဒူၣ်, ဒီးကီၢ်ကၠီၣ်တဲၣ်န့ၣ် မ့ၢ်ဝဲဒၣ်ထံကီၢ်လၢ ခီပညီန့ၣ် ထံကီၢ်တၢ်မ့ၢ်တၢ်ပာ်ပနီၣ်သၢပတီၢ်, ထံကီၢ်လၢအိၣ်ဒီးတၢ်စးထီၣ်ကတီၤသးလၢတၢ်လဲၤထီၣ်လဲၤထီ, ထံကီၢ်လၢအိၣ်လၢတၢ်အၢလွံၢ်ပတီၢ် အိၣ်ဝဲဒၣ်ထံကီၢ်လၢအဖီၣ်ယၤ, ထံကီၢ်လၢကတီၤသးလၢတၢ်လဲၤထီၣ်လဲၤထီကျဲဟဲကဖီသးတစဲး, ဒီးထံကီၢ်လၢအိၣ်ဝဲဒၣ်လၢ မ့ၢ်ဒီး ဘၣ်ဃးလၢတၢ်လဲၤထီၣ်လဲၤထီဖးထီလံ, အဝဲအိၣ်ဒၣ်လၢတၢ်ပာ်ဖီဒီးထံကီၢ်လၢအကဲဒိၣ်ကတၢၢ်, ဒီးယိၤကီၢ်န့ၣ် အဝဲအိၣ်ဒံးဝဲဒၣ်လၢတၢ်ပာ်ပနီၣ်အပူၤန့ၣ် တၢ်လၢယိၤကီၢ်န့ၣ် အဝဲအိၣ်ဝဲဒၣ်လၢနီၣ်ဂံၢ်သၢပတီၢ်တပတီၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. ခီပညီန့ၣ် အဝဲအလူၤထီၣ်ဝဲဒ်သိး Japan ဒီး Korea ဒီး တဲတၢ်ဒိမ့ၢ်နီၤ, တၢ်ပၢ်န့ၣ်ဒ်သိးထံကီၢ်လၢ ယူရိၤတနီၤန့ၣ် မ့ၢ်တန့ၢ်ဒီး အဝဲန့ၣ်အိၣ်ဒံးဒၣ်လၢ ထံကီၢ်လၢ အလဲၤထီၣ်လဲၤထီအဖီဖိအသးပတီၢ်န့ၣ်လီၤ. အဝဲတၢ်ပာ်ပနီၣ်ထဲန့ၣ် ဖဲန့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢထံကီၢ်တနီၤနီၤ တၢ်ဒုးတၢ်ယၤတအိၣ်ဘၣ်, ပကတဲလဲၣ် တၢ်ဘံဘူစးသၢတအိၣ်စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် တၢ်ဘၣ်ကွၢ်ဆၢၣ်မဲာ်ဒီး မုၢ်ကျိၤဝဲၤကွာ်နီၤ လၢထံဖိကီၢ်ဖိကအီၣ်ဘၣ်အဂီၢ်န့ၣ် စိၤဆၢကတီၢ်ခဲအံၤမ့ၢ်နီၤ မ့ၢ်တၢ်ဖးနးဖးဒိၣ်တခါစ့ၢ်ကီးမ့ၢ်နီၤ. ဒီပုၢ်ဒီဝဲၢ်နီၤ တၢ်ဆၢကတီၢ်ဒ်ယံာ်တလၢလံနီၤ တဲဒၣ်ဒီးထီတလဲ ဒီပုၢ်ဒီဝဲၢ်တနီၤနီၤဒုးဒီးကပ့ၤဝဲကအိၣ် ကပ့ၤဒ်ကလဲၤတလဲအိၣ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်လၢတနံၤညါပတဲသကိးတၢ်ဒ်အံၤမ့ၢ်နီၤ ထံၣ်လိာ်သးလၢတၢ်ကစီၣ်ပူၤဒ်န့ၣ်မ့ၢ် ဒီးတၢ်ဂ့ၢ်တၢ်ကျိၤလၢလီၤဆီမ့ၢ်အီၤဒ်န့ၣ် ပကစဲး အဝဲကတိၤအါထီၣ်ခါဆူညါမ့ၢ်နီၤ ဒီးပကရၤလီၤဒ်ဒီပုၢ်ဒီဝဲၢ်ဒုးသ့ၣ်ညါဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ်မ့ၢ်နီၤ အဃိသတးဒီး အဲၣ်ဒိးဟ့ၣ်ကူၣ်ဟ့ၣ်ဖးဒီပုၢ်ဒီဝဲၢ်လၢဒိးန့ၢ်ဘၣ်တၢ်ခွဲးတၢ်ယာ် အိၣ်ဒီးတၢ်ခွဲးတၢ်ယာ်လၢတၢ်ဖံးတၢ်မၤအီၣ်မ့ၢ်တၢ်လုၢ်အီၣ်သးသမူမ့ၢ်သ့ၣ်တဖၣ်န့ၣ် တဘၣ်ကျၢၢ်ဘၣ်ကျူတဂ့ၤမ့ၢ်နီၤ. တၢ်လုၢ်အီၣ်သးသမူလၢဟီၣ်ခိၣ်ချၢဒီးအိၣ်ဝဲကျဲဘိဘိကလုာ်လုာ်စ့ၢ်ကီးလီၤ. အိၣ်လၢနီၢ်ခိတၢ်မၤအိၣ် နီၢ်သးတၢ်မၤအိၣ် ဒီးပှၤအါဂၤ ဒုးအဲၣ်ဒိးကဲဒိၣ်ကိးဂၤဒဲးလီၤ. ဒ်တဲတ့ၢ်အသိးလီၤမ့ၢ်နီၤ တဘၣ်သးဆံးလၢနမ့ၢ်ပှၤဖှီၣ်တဂ့ၤ နမ့ၢ်ပှၤကဲဒိၣ်လီၤတံၢ်ကိးဂၤဒဲးလီၤ. ပှၤကဲဒိၣ်စံးဒၣ်န့ၣ် တမ့ၢ်ထဲလၢကျိၣ်စ့ဒီးတၢ်ထူးတၢ်တီၤခဲလၢာ်ဘၣ်. လၢနီၢ်ကစၢ်ဒၣ်ဝဲ အဝဲ တၢ်ဘၣ်ထွဲမ့ၢ်ဂ့ၤ နီၢ်ကစၢ်ဟံၣ်ဖိဃီဖိတၢ်အိၣ်သးမ့ၢ်ဂ့ၤန့ၣ် ပှၤကဲဒိၣ်လၢနီၢ်ခိနီၢ်သးဒ်န့ၣ် ကျဲတဖၣ်အိၣ်စ့ၢ်ကီးဒီဒူၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဂီၤန့ၣ် ဟါနၤလၢအံၤကိးဒဲးကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. တၢ်ဘျုး.